အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤနီၤ လၢအမ့ၢ်ဝဲဒၣ်လါမ့ၤ ယအိၣ်န့ၣ် လါမ့ၤ 4 သီ 2023 ဒီးပကဟဲတဲန့ၢ်လိာ်သးတၢ်ကစီၣ်လၢဘၣ်ဃးထံဂုၤကီၢ်ဂၤတၢ်ကစီၣ် အတၢ်ပိာ်ထွဲနီၤ update တၢ်ကစီၣ်လၢ update သး လၢယတဲညီနုၢ်အီၤသ့ၣ်တဖၣ်တဆီဘၣ်တဆီနီၤ ဒီးလီၤဆီဒၣ် Ukraine တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢယကတဲအီၤမိၢ်ပှၢ်န့ၣ် အိၣ်ဝဲဒၣ် သၢထံၣ်လီၤနီၤ. တၢ်တထံၣ်န့ၣ် ဘၣ်ဃးဒီးတၢ်လဲၤတၢၤလီၤဝဲဒၣ် drone လၢ Ukraine မ့ၢ်ဘၣ် Russia ပဒိၣ်တၢ်မၤလီၢ် မ့ၢ်တဲလိၤလိၤတၢ်ကူၣ်သံဝဲဒၣ် Putin မ့ၢ်နီၤ တခါ ခံထံၣ်တထံၣ်န့ၣ် ဘၣ်ဃးဒီးအမဲရကၤ အဝဲဒၣ် Donald Trump ကီၢ်ခိၣ်လီၢ်လံၤ အတၢ်ပဲာ်ထံနီၤဖးဝဲဒၣ် Biden ဘျီဒုဒီး သၢထံၣ်တထံၣ်န့ၣ် ဘၣ်ဃးဒီးအဝဲဒၣ် Donald Trump တဲဘၣ်ဃး Ukraine အတၢ်ဒုး အတၢ်ဃုထၢအဂ့ၢ်န့ၣ် အဝဲမ့ၢ်နၢၤန့ၣ် ကမၤတၢ်မနုၤတၢ်မနုၤမ့ၢ်နီၤ ပကတဲန့ၢ်လိာ်သးတစဲးတမှဲၤန့ၣ်လီၤ. ဒီး original တၢ်ကစီၣ်အလံာ်န့ၣ် အိၣ်ဝဲဒၣ်ဖဲတၢ်ဂီၤမူတဘိအံၤဖီလာ်န့ၣ် လဲၤကွၢ်ဝဲဒၣ်သ့နီၤ comment မဒုမတၤတၢ်သံကွၢ်မ့ၢ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒုးန့ၢ်လိာ်သးတၢ်ဂီၤမူတစဲးအိၣ်ဖဲ အအံၤသုကထံၣ်ဝဲဒၣ်တၢ်ဂီၤမူဟဲဖျါထီၣ်တခါအံၤနီၤ ဒီပုၢ်ဝဲၢ် မ့ၢ်ကအုအဟဲပိၢ်ထီၣ်ဂီၤဂီၤတခါန့ၣ် အကဲတၢ်သူၣ်ထီၣ်လီၤန့ၣ် ပကိးဝဲဒၣ်လၢ Kremlin န့ၣ် အကဲဝဲဒၣ် ဒ်သိးပတဲန့ၣ်မ့ၢ်နီၤ အမၤသးဒ်သိး White House အကဲဝဲဒၣ်ပဒိၣ်တၢ်မၤအလီၢ် ဒီးမ့ၢ်ဝဲဒၣ်တၢ်လီၢ်လၢ တၢ်ခိၣ်တၢ်နၢ် အဝဲကီၢ်ခိၣ်ကီၢ်နၢ်လဲၤမၤတၢ်လဲၤမံလဲၤအီၣ်အဟံၣ်အဃီမ့ၢ်နီၤ ဒ်သိးနမ့ၢ်ကဲထီၣ်ကီၢ်ခိၣ်သ့ၣ်မနုၤသ့ၣ်လီၤ နအိၣ်လၢဟံၣ်သ့ဘၣ် နဘၣ်လဲၤအိၣ်လၢဟံၣ်လၢပှၤပာ်ပနီၣ်လီၤတၢ်မၤလီၢ် ပဒိၣ်တၢ်မၤလီၢ်သ့ၣ်တဖၣ်မ့ၢ်နီၤ ဒ်သိးအကိးဝဲဒၣ်မ့ၢ်လၢ Kremlin နီၤ သုကွၢ်ဝဲဒၣ် ဖဲဖဲန့ၣ်နီၤ အဝဲ drone တဘ့ၣ်ဟဲတၢၤလီၤဒၣ်ဒီးပိၢ်ထီၣ် တဲဝဲဒၣ် drone န့ၣ် ဟဲခံဘ့ၣ်ဒ်သိးယတဲမဟါန့ၣ်မ့ၢ် တဲဝဲ drone န့ၣ် ဟဲခံဘ့ၣ် အဟဲတဘ့ၣ်န့ၣ်တၢၤလီၤတၢ်န့ၣ် ခံဘ့ၣ်တဘ့ၣ်န့ၣ် အဝဲဒၣ်တၢၤလီၤတၢ်တန့ၢ်ဘၣ် ခီဖျိသးလၢအဝဲတၢ်ခးလီၤတဲာ်ဆိကွံာ်အီၤနီၤ ဒီးကဲထီၣ်သးဖဲန့ၣ်ဝံၤအလီၢ်ခံန့ၣ်နီၤ အဝဲဒၣ် Russia န့ၣ် တဲဝဲဒၣ်လၢ Ukraine တဲဝဲဒၣ်လၢ Ukraine မ့ၢ်တကးဘၣ် တဲဝဲတုၤလၢအမဲရကၤညါနီၤ ဒီးမၤသးကဲအံၤ တချုးလၢအဝဲ တၢ်ကစီၣ်တခါပာ်ဖျါဝဲဒၣ် တချုးလၢ drone အလဲၤဘၣ် အတၢ်န့ၣ်ဘၣ်ဝဲဒၣ်လၢ ဂီၤခီမုၢ်တဝါဒံးဘၣ် မုၢ်ဝါသ့ၣ်သူမံၤလီၤမ့ၢ်နီၤ တမ့ၢ်လၢမုၢ်ဝါဖၠၣ်ဒံးဘၣ် အကဲတၢ်ခံးတစဲးစဲးမ့ၢ်နီၤ အဝဲတၢ်လဲၤ drone လဲၤတၢၤလီၤသးန့ၣ် တချုးလၢအဝဲကဲထီၣ်သးဘၣ်န့ၣ် ပှၤထံၣ်ဝဲဒၣ်လၢပှၤကညီတဂၤခံဂၤ အတၢ်လဲၤထီၣ်ဝဲဒၣ်ဖဲ တၢ်သူၣ်ထီၣ်မုၢ်တဖျၢၣ်န့ၣ်မ့ၢ်နီၤ အဝဲဒၣ်ပဒိၣ်အတၢ်မၤလီၢ်တဖျၢၣ်အံၤန့ၣ် အခိၣ်န့ၣ်လဲၤထီၣ်ဝဲဒၣ်ဖဲဖဲန့ၣ် တချုးတၢ်ကဲထီၣ်သးဘၣ်န့ၣ် ဝံၤလီၢ်ခံမးကဲထီၣ်မ့ၢ်နီၤ ကဲထီၣ်သးဝံၤလံနီၤ ဒ်သိးပတဲန့ၣ် ကဲထီၣ်သးဝံၤလံမဟါကအုန့ၣ်ဒီး ကဲထီၣ်သးဝံၤလီၢ်ခံဒီးတၢ်ကီတၢ်ခဲပိာ်ထွဲထီၣ်ခံန့ၣ် အခီပညီန့ၣ် တဲဝဲဒၣ်ဒ်အံၤ တၢ်အဲၣ်ဒိးကူၣ်သံဝဲဒၣ် Putin လီၤနီၤ တၢ်အဲၣ်ဒိးကူၣ်သံဝဲဒၣ် Putin လီၤ ဘၣ်ဆၣ်န့ၣ် တၢ်တနံၤန့ၣ် ဘၣ်ဝဲဒၣ်လၢ Putin န့ၣ် အတအိၣ်ဝဲဒၣ်ဖဲ ဒၢးတဖျၢၣ်န့ၣ်ဘၣ် ဟံၣ်တဖျၢၣ်အံၤအပူၤဘၣ်နီၤ ဘၣ်လၢအဝဲလဲၤလီၤမူဒါလဲၤတၢ်ဖံးတၢ်မၤလၢဝ့ၢ်လၢအဂၤတဖျၢၣ်နီၤ ဒီးအဝဲတအိၣ်လၢတၢ်သူၣ်ထီၣ်တဖျၢၣ်န့ၣ်ဘၣ်န့ၣ်လီၤ. ဒီးတၢ်ကဲထီၣ်သးဝံၤဒ်အံၤဖီခိၣ်န့ၣ်နီၤ အဝဲဒၣ်ဖဲန့ၣ် Russia တၢ်ခိၣ်တၢ်နၢ်မ့ၢ်သုးဧါ မ့ၢ်အဝဲလၢ သုးခိၣ်ဧါ မ့ၢ်ဝံစိာ်တီဆှၢခိၣ်ဧါ မ့ၢ်အဝဲဒၣ် foreign minister နီၤ တဘျုးဂၤန့ၣ် ပဲာ်ထံနီၤဖးဒီးတဲဝဲဒၣ်လၢ ပှၤမၤတၢ်ကဲန့ၣ် ကဲဝဲဒၣ် Ukraine လီၤနီၤ ဒီးတဲဝဲဒၣ် Ukraine လီၤ. ဝဲန့ၣ် Ukraine အလီၢ်ခံန့ၣ်နီၤ အိၣ်ဝဲဒၣ်အမဲရကၤန့ၣ်လီၤ. Ukraine တကးဘၣ်န့ၣ် တဲဝဲဒၣ်တုၤလၢအမဲရကၤညါန့ၣ်လီၤ. ဒီးဖဲဖဲန့ၣ်ဒီး ဒ်သိးယတဲတ့ၢ်မဟါကအုန့ၣ် Ukraine ကီၢ်ခိၣ် Zelenskyy တဲဝဲဒၣ်လံ တမ့ၢ် Ukraine ဘၣ် Ukraine တအိၣ်ဒီးအတၢ်တိာ်တၢ်မုၢ်လၢ်လၢကလဲၤခးတၢ်ဆူအဝဲဒၣ် နကီၢ်ဘၣ်နီၤ လၢ Russia အကီၢ်ပူၤ ကီၢ်မိၢ်ပှၢ်အပူၤဘၣ်နီၤ ပခးတၢ်လၢပကစၢ်ကီၢ်လၢပကဟံးက့ၤပနီၢ်တၢ်လီၢ်တၢ်ကျဲန့ၣ်လီၤ. ဒီးဖဲဖဲန့ၣ်ဒီး အဝဲန့ၣ်န့ၣ် Ukraine တဲဝံၤလံ ဘၣ်ဆၣ်န့ၣ် Russia တဲပှၤဂၤတအိၣ်ဘၣ် Ukraine လီၤ. ဒီးအါန့ၢ်အန့ၣ်န့ၣ် အဝဲတဲစ့ၢ်ကီးဝဲဒၣ်လၢ Ukraine အလီၢ်ခံန့ၣ် အမဲရကၤန့ၣ်လီၤ. ဖဲန့ၣ် Al Jazeera တၢ်ကစီၣ်တခါပာ်ဖျါဝဲဒၣ်လၢ အဝဲဒၣ် ပှၤကဲထီၣ်သး တၢ်ကဲထီၣ်သးတၢၤလီၤ drone အံၤန့ၣ် မ့ၢ်ဝဲဒၣ်ပှၤအမဲရကၤအိၣ်ဝဲဒၣ်လၢတၢ်လီၢ်ခံန့ၣ်လီၤ. အမဲရကၤအိၣ်ဝဲဒၣ်လၢတၢ်လီၢ်ခံန့ၣ်လီၤ. ဒီးဖဲန့ၣ်ဘျီဒုဒီး အမဲရကၤန့ၣ် က့ၤနၢ်ဟူဝဲဒၣ် report တခါအံၤ ဟဲလၢ Russia တခီပၤပာ်ဖျါဝဲဒၣ်ဝံၤဘျီဒု မ့ၢ်အဝဲဒၣ် John Kirby ဧါနီၤ သုးခိၣ်ဖးဒိၣ်တဂၤလၢအဝဲဒၣ် Pentagon မ့ၢ်ဂ့ၤ ဒီးလၢအဝဲဒၣ် Antony Blinken မ့ၢ်ဂ့ၤနီၤ အဝဲဒၣ် foreign minister မ့ၢ်ဂ့ၤ အဝဲ တဲဆၢဝဲတဘျီဃီလီၤနီၤ. တသ့ၣ်ညါတၢ်ခိၣ်တၢ်ခံနီတမံၤဘၣ် ဟဲကဲထီၣ်သးဒ်လဲၣ်ဒ်လဲၣ် မ့ၢ်မနုၤမတၤလဲၣ်န့ၣ် သုဘၣ်စံးကွၢ်လီၤတံၢ်လီၤဆဲးနီၤ. တဲကြီဒ်သိးလၢမ့ၢ် Ukraine မး မ့ၢ်အမဲရကၤမးတဂ့ၤမ့ၢ်နီၤ စံးကွၢ်လီၤတံၢ်လီၤဆဲး မ့ၢ်ဟဲကဲထီၣ်သးဒ်လဲၣ်ဒ်လဲၣ် မ့ၢ်မတၤဒိမနုၤမတၤမ့ၢ်လၢ မ့ၢ်ယၤ ဒီး နာ်က့န့ၣ် အဝဲဒၣ်အမဲရကၤန့ၣ်တဲဆိဘၣ်ကၢ တၢ်လီၤတံၢ်တမံၤန့ၣ်လၢ အဝဲဒၣ်တမ့ၢ်ဝဲဒၣ်အမဲရကၤဘၣ်န့ၣ်လီၤ. အမဲရကၤတဘၣ်ဃးဘၣ်နီၤ အဃိန့ၣ် တဲဝဲဒၣ် တဲခီပညီတဲပျးဝဲဒၣ်လံမ့ၢ်နီၤ တဲဝဲဒၣ်လၢအပျးလံ တဘၣ်ဃးအမဲရကၤဘၣ်နီၤ. ဘၣ်ဃးအမဲရကၤမ့ၢ်ဂ့ၤ တဘၣ်ဃးအမဲရကၤ တချုးလၢသုကဟးတဲဝဲဒၣ်ပှၤဝဲန့ၣ်ပှၤန့ၣ်ဝဲန့ၣ်ဘၣ်န့ၣ် သုဘၣ်မၤကွၢ်ဝဲဒၣ်တၢ်ဖိတၢ်လံၤအမနုၤမတၤကဲထီၣ်သးသ့ၣ်တဖၣ်န့ၣ်လီၤတံၢ်လီၤဆဲး မ့ၢ်မတၤတၢ်မတၤတၢ်န့ၣ်လီၤ. ဒီး drone လၢအလဲၤတၢၤလီၤဝဲဒၣ်မ့ၣ်ပိၢ်ဆူ အဝဲဒၣ်ပဒိၣ်တၢ်မၤလီၢ်တဖျၢၣ်အံၤန့ၣ် တမ့ၢ် drone လၢ တမ့ၢ် drone ခးတၢ်ကျးန့ၣ်ဘၣ်မ့ၢ်နီၤ drone ဒ်သိးလၢပမ့ၢ် drone အိၣ်တကျးယၤဒီပုၢ်ဝဲၢ် drone လၢအကဲဝဲဒၣ် အပိၢ်စၢ်ဒ်သိး DJI ကျါန့ၣ်မ့ၢ်နီၤ, drone ဆံးဆံးဖိဟးဒိတၢ်ဂီၤမူ view လၢမူကပိာ်လၢအိၣ်တကျးယၤ, နကဲတၢ်တကျးန့ၣ် အဝဲတီအတီတၢ်န့ၣ်မ့ၢ်နီၤ, မ့ၢ်အဲၣ်ဒိးကၠီမ့ၢ်ပိၢ်သ့ၣ်ကၠီဝဲန့ၣ်မ့ၢ်နီၤ, အတီတၢ်န့ၣ်ဖးဃၢညါ drone တခါန့ၣ် မ့ၢ်အအိၣ်ဒီးဖဲလဲၣ်အဂီၢ်, အတီတၢ်န့ၣ်ဖးဃၢညါအဃိန့ၣ် အတီဝဲဒၣ်မ့ၢ်ပိၢ်န့ၢ်မ့ၢ်အဃိန့ၣ် အဝဲတီဝဲဒၣ်မ့ၢ်ပိၢ်ဒီး လဲၤတၢၤလီၤဝဲဒၣ်တၢ်ဖဲ တၢ်သူၣ်ထီၣ်တဖျၢၣ်အံၤန့ၣ်လီၤ, ပဒိၣ်တၢ်မၤနီၣ်တဖျၢၣ်န့ၣ်လီၤ, ဒီးအဝဲ ဖဲန့ၣ်ဘျီဒီး ကဲထီၣ်သးတဆီၣ်လီၤသးယၢ်ခီယၢ်ခီ, ဒီးဖဲန့ၣ် ပှၤလၢအကူၣ်ဘၣ်ကူၣ်သ့လၢအနုာ်ပံနၢ်ပၢၢ်ဒၣ်တရၣ်ဒီး အဝဲဒၣ်ပဲာ်ထံနီၤဖးဝဲဒၣ်တၢ်ကဲထီၣ်သးခဲကဲ နီၢ်ကီၢ် Putin န့ၣ် တၢ်ကူၣ်အီၤတဘျီဘျီ တၢ်ကူၣ်အီၤတဘၣ်ဘၣ် ဘၣ်လၢပှၤညီဂၤနီၤ, ဘၣ်လၢပှၤညီဂၤ, ဒီးအဃိသတးန့ၣ်ဒီး တၢ်ကဲထီၣ်သးတကဲအံၤန့ၣ် တၢ်ဂ့ၢ်အိၣ်ဝဲဒၣ်သၢထံၣ်နီၤ, လၢအဝဲကဲထီၣ်သးသ့, နီၣ်ဂံၢ်တၢန့ၣ် မ့ၢ်ကဲထီၣ်သးလၢ Ukraine မၤဝဲသ့, ခံထံၣ်န့ၣ် Russia အကစၢ်မၤဝဲဒၣ်လီၤ, Russia အကစၢ်ဒုးအိၣ်ထီၣ်ဝဲဒၣ်တၢ်အိၣ်သးတခါအံၤလီၤ, မၤဝဲဒၣ်သ့, သၢထံၣ်တထံၣ်န့ၣ် တဲဝဲမ့ၢ်အတဲဒီးဝဲလဲၣ်, အဝဲဒ်သိးလၢခီပညီတၢ်ကဲထီၣ်သးကဲအံၤန့ၣ် အဝဲဒၣ်ဟံးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးလၢ အအဲၣ်ဒိးဟံးန့ၢ်တၢ်ခွဲးတၢ်ယာ်လၢကက့ၤမၤဆၢက့ၤဝဲဒၣ် Ukraine န့ၣ်လီၤ. ဒီးတၢ်ကဲထီၣ်သးကဲကဲဝံၤမဟါန့ၣ် ဒီးတနံၤညါအံၤဂီၤခီမ့ၢ်နီၤ, တၢ်ကဲထီၣ်သးန့ၣ် ဖဲသၢသီဂီၤခီ, ဒီးလွံၢ်သီန့ၣ် ဂီၤခီန့ၣ် အဝဲခးဃီၤဝဲဒၣ်ကျိဖးဒိၣ်, ဆှၢဃီၤဝဲဒၣ် drone ခးလီၤတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် ဆူဝ့ၢ်ခိၣ်လၢ Ukraine အဝ့ၢ်ခိၣ် Kyiv န့ၣ်လီၤ. ဒီးဘၣ်ဆၣ်သနာ်က့န့ၣ်ဒီး ခီဖျိသးလၢဝ့ၢ်ခိၣ်န့ၣ် အိၣ်ဝဲဒၣ်ဒီး air defense ကျိဒီသဒၢသ့ၣ်တဖၣ်န့ၣ် အဂ့ၤဒိၣ်တစဲးဖိအဃိန့ၣ်ဒီး တဲဝဲဒၣ်တလီၤ ခီပညီတဘၣ်သံဝဲညီဘၣ်မ့ၢ်နီၤ, ပှၤခးဖိဖးလီၤတဲာ်ဝဲဒၣ်လၢခံအခီဒီး ဘၣ်ဒိလီၤတစဲးဖိမုာ်ဖိလီၤမ့ၢ်နီၤ, ခးဖိဖးဝဲဒၣ်ဆိန့ၣ်လီၤ. ဒီးဖဲန့ၣ်န့ၣ် ပှၤလၢအတၢ်ကစီၣ်ပာ်ဖျါဝဲဒၣ် ပှၤလၢအကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်နီၣ်ဂံၢ်တၢနီၤ, တဲဝဲဒၣ် မ့ၢ်တဲလၢ Ukraine မၤန့ၣ် တဲဝဲဒၣ် မ့ၢ်တဲလၢ Ukraine မၤဒီး မ့မ့ၢ်ဘၣ်ဖုး Ukraine မၤသပှၢ်ကတၢၢ်န့ၣ်မ့ၢ်နီၤ, နက့အတလီၤတံၢ်ဒံးဘၣ်မ့ၢ် ကဲဝဲဒၣ်ပှၤလၢအနုာ်ပံနၢ်ပၢၢ်တၢ်တရၢန့ၣ် အဝဲပဲာ်ထံနီၤဖးတဲဝဲဒၣ်န့ၣ်မ့ၢ်နီၤ, မ့မ့ၢ်ဝဲဒၣ်လၢ Ukraine မၤဝဲဒၣ်သပှၢ်ကတၢၢ်ဒ်န့ၣ် တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ် Ukraine ပာ်ဖျါထီၣ်ဝဲဒၣ် အတၢ်သ့တၢ်ဘၣ်အကံၢ်အစီနီၤ, အကံၢ်အစီအ quality န့ၣ် Ukraine န့ၣ် မ့ၢ်အဲၣ်ဒိးလဲၤ ဒုးတၢ်မ့ၢ်အဲၣ်ဒိးလဲၤမၤ Russia ကီၢ်မိၢ်ပှၢ်ပူၤဒၣ်လဲာ်န့ၣ် မၤဝဲသ့ဒံးမ့ၢ်နီၤ, မၤဝဲသ့လီၤ, မၤဝဲတသ့ဘၣ်တမ့ၢ်ဘၣ်နီၤ, အဝဲန့ၣ် တစဲးဖိဒံးလီၤလီၤ, မ့မ့ၢ်သပှၢ်တၢၢ်န့ၣ် တစဲးဖိဒံးလီၤလၢ Ukraine မၤပျးဝဲဒၣ်ဒံးလီၤမ့ၢ်နီၤ, အဃိန့ၣ် မ့မ့ၢ်သပှၢ်ကတၢၢ်န့ၣ် Ukraine န့ၣ် အမ့ၢ်အဲၣ်ဒိးလဲၤမၤတၢ်လၢ Ukraine Russia ဝ့ၢ်ခိၣ်ဒၣ်လဲာ် ပဒိၣ်တၢ်ဖံးတၢ်မၤလီၤန့ၣ် မၤဝဲသ့လီၤမ့ၢ်နီၤ, တအဲၣ်ဒိးမၤဝဲဘၣ်ဃီ, ဒီးမ့ၢ်မၤဝဲဒၣ်န့ၣ်သ့န့ၣ်လီၤ. အဃိန့ၣ် ပာ်ဖျါထီၣ်ဝဲဒၣ် Ukraine အကံၢ်အစီနီၤ, မ့ၢ်သ့တုၤထဲလဲၣ် ထီၣ်ဘးထဲလဲၣ်န့ၣ်လီၤ. ဒီးခံခါတခါန့ၣ် တဲဝဲဒၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢ အနီၢ်ကစၢ်ဒုးအိၣ်ထီၣ်ဝဲဒၣ်နီၤ, Russia ကစၢ်ဒုးအိၣ်ထီၣ်ဝဲဒၣ် ဘၣ်မနုၤအဃိလဲၣ်န့ၣ် တဲဝဲဒၣ် ဘၣ်မနုၤအဃိလဲၣ်န့ၣ် အဝဲတလါညါအံၤလါမ့ၤခွံသီန့ၣ် အဝဲသ့ၣ်အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤဖးဒိၣ်နီၤ, အိၣ်ဝဲဒၣ်တၢ်ရဲၣ်တၢ်ကျဲၤဖးဒိၣ်လၢအဝဲဒၣ် Russia န့ၣ် တၢ်သူၣ်ထီၣ်တဖျၢၣ်အမဲာ်ညါန့ၣ် ကအိၣ်ဝဲဒၣ်ဒီး bomb ကြီဖးလဲၢ်ကၠံ, အဝဲတၢ်ကတီၤဃာ်ဝဲဒၣ် တၢ်ကမၤလၤကပီၤဝဲဒၣ် လၢညါတၢ်ဒုးခံဘျီ Russia ဒုးလိာ်သးဒီး Germany လၢအဝဲ Hitler အစိၤဘျီ အဝဲဒၣ် Russia မၤနၢၤတၢ်ဒုးမ့ၢ်နီၤ, ဒ်သိးပတဲန့ၣ် အတၢ်မၤနၢၤမုၢ်နံၤသ့ၣ်တဖၣ်န့ၣ် အါမးတကၠိၣ်ကၠိၣ်န့ၣ် လီၤဖးရံးလံတကၠိၣ်ကၠိၣ်န့ၣ် မၤမုၢ်နံၤဒိၣ်မုၢ်နံၤထီ celebrate မ့ၢ်နီၤ, အဃိသတးန့ၣ်ဒီး အဝဲဒၣ်အံၤခွံသီတလါညါအံၤကဘၣ်န့ၣ် Russia န့ၣ် ကမၤကဒီးဝဲဒၣ် ကလီၤဝဲဒၣ်ဖးရံးဖးဒိၣ် ဖးတုၤဒီးကတီၤဃာ်ဝဲဒၣ်အသးကကနးနးအဖီခိၣ်န့ၣ် ဖဲတၢ်မဲာ်ညါတၢ်ပျီပူၤန့ၣ် ဘၣ်မနုၤအဃိလဲၣ် တၢ် Russia န့ၣ် မ့ၢ်ဝဲဒၣ်ကီၢ်မိၢ်ပှၢ်ဖးဒိၣ်တဘ့ၣ်ညါနီၤ, တမ့ၢ်ကီၢ်ဖိသၣ်ဘၣ်, ဒီးတဘျီဘျီတဘျီလၢ်လၢ်လၢအဝဲမ့ၢ်မၤဝဲဒၣ် celebrate မုၢ်နံၤမုၢ်သီ Victoria Day တခါခါန့ၣ် အဝဲသ့ၣ်လီၤဖးရံးဒီး show ဝဲဒၣ်အကျိဖးဒိၣ် show ဝဲဒၣ်အကါထဲးအတၢ်စုတၢ်ကဝဲၤလၢဂ့ၤလၢအဒိၣ်အထီသ့ၣ်တဖၣ်န့ၣ် ကဘၣ်ပာ်ဖျါဝဲဒၣ်လၢ ပှၤထံဖိကီၢ်ဖိအမဲာ်ညါသ့ၣ်တဖၣ်အါမးဒီးဟီၣ်ခိၣ်ဒီတဖျၢၣ်ကထံၣ်ဘၣ်မ့ၢ်နီၤ, ဒီး ဘၣ်မနုၤအဃိလၢအဝဲဘၣ်မၤဝဲဒၣ်ဒုးအိၣ်ထီၣ်ဝဲဒၣ်တၢ်ကံၢ်တၢ်ဂီၤတခါအံၤလၢ တၢၤလီၤဝဲဒၣ် drone မ့ၣ်ပိၢ်န့ၣ်လၢအကစၢ် အဝဲတၢ်သူၣ်ထီၣ်ဖီခိၣ် ဒီးမၤဝဲဒၣ်ဒ်သိးခီပညီခဲအံၤန့ၣ် အဲၣ်ဒိးစံးဝဲဒၣ်လၢတၢ်ဆံးနံၤတဂ့ၤဘၣ်နီၤ, တၢ်ဆၢကတီၢ်တဂ့ၤဘၣ်, အဃိန့ၣ် ပတလိၣ်မၤဝဲဒၣ် celebration တၢ်မၤလၤကပီၤဝဲဒၣ် မုၢ်နံၤဒိၣ်မုၢ်နံၤထီတဘျီညါအံၤ ဘၣ်န့ၣ်လီၤ. ပမ့ၢ်မၤန့ၣ် တစံးဝဲဒၣ်လၢပဂီၢ်ဘၣ်နီၤ, အဲၣ်ဒိးဒုးနဲၣ်ဖျါဝဲဒၣ်လၢထံဖိကီၢ်ဖိအမဲာ်ညါဒ်န့ၣ် ဒ်သိးလၢသုတမၤဝဲဘၣ်ဘၣ်ဝဲဒၣ် တၢ်မၤနၢၤမုၢ်နံၤဖဲခွံသီအံၤတဂ့ၤန့ၣ်လီၤ. ဒီးဘၣ်မနုၤအဃိလၢအဘၣ်မၤန့ၣ် ပှၤကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်နီၤ, တဲဝဲဒၣ်ဒ်န့ၣ် တၢ်ကစီၣ်ပာ်ဖျါဝဲဒၣ်, ဒီးတဲဝဲဒၣ်လၢ ဘၣ်မနုၤအဃိလၢ Russia န့ၣ် ကဘၣ်မၤဝဲဒၣ်ဒ်န့ၣ်လဲၣ်, တဲဝဲဒၣ်ခဲခဲအံၤန့ၣ် ခီဖျိသးလၢအဝဲလဲၤဒုးတၢ်ဒီး Ukraine န့ၣ် ယံာ်လံ အတၢ်စုတၢ်ဝဲၤလီၤစှၤလံ အဒိၣ်အထီ အကါထဲလီၤမၢ် အကါထဲဟးဂီၤ အကဘီတၢၢ် အကဘီယူၤကျိဖးဒိၣ်သ့ၣ်တဖၣ်န့ၣ် မ့ၢ်တဲန့ၣ် အမ့ၢ်တလၢာ်ဘၣ်နာ်က့န့ၣ် မ့ၢ်အဃိးဆံမျးကယၤ နွံဆံဃိးဆံမျးကယၤန့ၣ် အသးလွဲၢ်လံမ့ၢ်နီၤ, အဃိသတးန့ၣ်ဒီး အဝဲကမၤဝဲဒၣ် parade ကလီၤဝဲဒၣ် parade ဒီးကပျးထီၣ်ဝဲဒၣ်တၢ်စုတၢ်ဝဲၤအါဂီၢ်န့ၣ် လီၤဂာ်အတၢ်တအိၣ်လၢၤဘၣ်နီၤ, လီၤဂာ်တအိၣ်လၢၤဘၣ် တဲဝဲဒၣ်ယဲန့ၣ်မ့ၢ်နီၤ လၢပှၤလၢအကူၣ်ဘၣ်ကူၣ်သ့န့ၣ် ပဲာ်ထံနီၤဖးဝဲဒၣ်ဒ်န့ၣ် မ့မ့ၢ်သပှၢ်ကတၢၢ်လၢအဝဲဒၣ် ကစၢ်မၤဝဲဒၣ်မ့ၢ်နီၤ ကမ့ၢ်ဝဲဒၣ်တၢ်မဲာ်ဆှးဖးဒိၣ်တခါလၢ Russia အဂီၢ်ညါန့ၣ်လီၤ. အဝဲမၤထီၣ်အသးက့ ဟံးဝဲဒၣ်တၢ်ဂ့ၢ်တၢ်ကျိၤဒ်သိးလၢ သုတမၤလၤကပီၤဒီး celebrate ဘၣ်ဝဲဒၣ်အမုၢ်နံၤဒိၣ်မုၢ်နံၤထီ တဘျီညါအံၤ တဂ့ၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ် ကရှုံးဝဲဒၣ်တၢ်စုတၢ်ဝဲၤမ့ၢ်ဂ့ၤ အသုးသ့ၣ်တဖၣ်မ့ၢ်ဂ့ၤ တၢ်တအိၣ်အါလၢကရှုံးဝဲဒၣ်လၢၤဘၣ်မ့ၢ်နီၤ တဲဝဲဒၣ်ဒ်န့ၣ်တထံၣ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ်အံၤမ့ၢ်ဝဲဒၣ် ဘၣ်ဆၣ်သနာ်က့န့ၣ်ဒီး Russia ဒုးဆီၣ်ဝဲဒၣ်လၢ Ukraine န့ၣ် တခီနၢ်နၢ်လီၤနီၤ. ဆီၣ်ဝဲဒၣ်လၢ Ukraine အန့ၣ်န့ၣ်န့ၣ် ဆီၣ်ပၠးဝဲဒၣ်လၢအမဲရကၤဒ် အမဲရကၤဒ်တူၢ်လိာ်တသ့ဘၣ် အမဲရကၤဒ်တဲဝဲဒၣ်ပတမၤတၢ်ကဲကဲန့ၣ်ဘၣ်နီၤ. အဃိန့ၣ် ဃုသ့ၣ်ညါလီၤတံၢ်လီၤဆဲး မ့ၢ်မတၤမတၤ ဒ်လဲၣ်ဒ်လဲၣ်န့ၣ် တမ့ၢ်ဝဲဒၣ်အမဲရကၤဘၣ်န့ၣ်လီၤ. ဒီးဆၢကတီၢ်ဖဲလၢအဝဲဒၣ် ကဲထီၣ်သးန့ၣ် Zelensky န့ၣ် ဘၣ်လၢတအိၣ်လၢ အဝဲဒၣ် Ukraine အကီၢ်ခိၣ်န့ၣ် တဘၣ်အိၣ်ဝဲဒၣ် တအိၣ်ဝဲဒၣ်လၢအကီၢ်ပူၤဘၣ်. အိၣ်အလဲၤဝဲဒၣ်ဆူမဟါကအံၤတဲလဲၤတၢ်အိၣ်ဖှိၣ်လၢ Netherlands နီၤ. အလဲၤတၢ်အိၣ်ဖှိၣ်လၢ Netherlands လဲၤအိၣ်ဖှိၣ်အိၣ်တံၤတၢ်ဂ့ၢ်တၢ်ကျိၤထံၣ်လိာ်သးဒီး အဝဲဒၣ် Euro ကီၢ်ဖဲန့ၣ် တဘျုးဘ့ၣ်နီၤ ပာ်ဝဲဒၣ်ဒီး Finland မနုၤမတၤ Norway သ့ၣ်တဖၣ် Denmark နီၤ. ဖဲန့ၣ် အဝဲတဲသကိးဝဲဒၣ်တၢ်ဂ့ၢ်ကျါန့ၣ် ပၣ်ဃုာ်ဝဲဒၣ်တခါဒီးလၢ တၢ်ကဘၣ်ဟံးဝဲဒၣ် Putin အတၢ်ကမၣ် ဒ်သိးလၢ ICC ပှၤတီၣ်ထီၣ် Putin အဂ့ၢ် ICC လူၤဖီၣ်ဝဲဒၣ် Putin မဟါတၢ်လံၤတဘ့ၣ်န့ၣ်အဂ့ၢ်န့ၣ်မ့ၢ်နီၤ. ခီဖဲန့ၣ် တဲဝဲဒၣ်ဒ်လဲၣ်ဒ်လဲၣ် Putin န့ၣ် တၢ်ကဘၣ်ဖီၣ်ဒီးတၢ်ကဘၣ်စံၣ်ညီၣ်ဒ်သိးလၢအမ့ၢ်ဝဲဒၣ် တၢ်ပာ်ပနီၣ်လၢအမ့ၢ်ဝဲဒၣ် အဝဲဒၣ် criminal မ့ၢ်နီၤ ပှၤမၤသံမၤဝီတၢ် genocide ဝဲဒၣ်ပှၤ Ukraine ဖိခဲခဲအံၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်လဲၤဝဲဒၣ်လၢနီၢ်ကစၢ် Zelensky နီၤ တဲဖျါဝဲတၢ်ဂ့ၢ်တခါန့ၣ် ဒီးဃုာ်ဂဲၤဝဲဒၣ်လၢတၢ်ကစံၣ်ညီၣ်ဒီးတၢ်ကဖီၣ်ဝဲဒၣ် Putin အဂီၢ်န့ၣ် ပၣ်ဃုာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ် drone တခါအံၤမ့ၢ်ဒီးဝဲဒၣ်သုကွၢ်ဖျါဝဲဒၣ် drone တခါအံၤနီၤ အကဲ drone ဖိသၣ်လီၤနာ်က့ drone တခါအံၤ drone ဟးဒိတၢ်ဂီၤမူ အဝဲဒၣ်ဒီးတီဝဲဒၣ်ဒီးမ့ၣ်ပိၢ်န့ၢ်မ့ၢ်နီၤ တရူးခါအံၤ အဝဲန့ၣ်မ့ၢ်တၢ်မၤအသးတခါလၢပနၢ်ဟူဘၣ်နီၤ အဝဲဒၣ်ခဲက့ၤတၢ်ကူၣ်သံဝဲဒၣ် Ukraine, sorry, တၢ်ကူၣ်သံဝဲဒၣ် Putin အကီၢ်ခိၣ်လၢအမ့ၢ်ဝဲဒၣ် အလၢ Russia အကီၢ်ခိၣ်လၢအမ့ၢ်ဝဲဒၣ် Putin န့ၣ်လီၤ. အဝဲတၢ်မၤအသးတခါလၢတၢ်ဂုာ်ကျဲးစၢးကူၣ်သံအီၤဘၣ်ဆၣ်သနာ်က့ အဝဲအလၢကံၤက့နီၤ တၢ်တဘၣ်အီၤနီတဘျီဘၣ် တၢ်တအိၣ်က့ဘၣ်မ့ၢ်နီၤ ဘၣ်လၢအဟးဖံးအမၤလၢအဂၤအဃိန့ၣ် တၢ်ဂ့ၢ်တၢ်ကျိၤအီၤဒ်ကဲထီၣ်သးဒ်လဲၣ်ဒ်လဲၣ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးနီတမံၤတဘၣ် အိၣ်ဒၣ်လၢဆီၣ်လီၤသးလၢလၢဘၣ် ဒီးပှၤပဲာ်ထံနီၤဖးသ့ၣ်တဖၣ်န့ၣ် တဲဝဲဒၣ်ဘၣ်ဃးတၢ်ဂ့ၢ်တခါအံၤန့ၣ်လီၤ. အဃိန့ၣ်န့ၣ် တဲဝဲဒၣ် မ့မ့ၢ်လၢ Ukraine တခီမ့ၢ်ဂ့ၤ အမဲရကၤတခီမ့ၢ်ဂ့ၤန့ၣ် တဲဝဲဒၣ် အဝဲဒၣ် Russia န့ၣ် အတဲဝဲဒၣ်သ့ဒ်လဲၣ် တၢ်လၢ Putin န့ၣ် တဲဝဲဒၣ် အအိၣ်ဝဲဒၣ်ဒီးအ bodyguard အအိၣ်ဝဲဒၣ်ဒီးပှၤ guard ဒီဒူၣ်ဒီထၢဒီး တၢ်လီၢ်တၢ်ကျဲလၢအအိၣ်အလဲၤဝဲတပူၤလၢ်လၢ်န့ၣ် ပှၤဒီသဒၢန့ၢ်အီၤလၢကျိဝဲဒၣ် air defense ကနၤနၤလီၤ. အဃိသတးန့ၣ် drone န့ၣ် အိၣ်အကလဲၤ ပှၤခီပညီပတဲမ့ၢ်ထံဂုၤကီၢ်ဂၤအ drone လၢတၢ်လီၢ်လၢအဂၤအ drone အိၣ်အကလဲၤတၢၤလီၤ. မ့ၣ်ပိၢ်လၢအတၢ်လီၢ်န့ၣ် ကဲထီၣ်သးတသ့ဘၣ်နီၤ ကဘၣ်မ့ၢ်အကဲထီၣ်သးလၢအကစၢ်ဟီၣ်ကဝီၤဖဲန့ၣ် တခွံၣ်တခွီအကစၢ် area ဒုးအိၣ်ထီၣ်ဝဲဒီးကဲထီၣ်သးလီၤမ့ၢ်နီၤ. တဲဝဲဒၣ်ဒ်န့ၣ်အဃိန့ၣ် သုကစၢ်ဆိကမိၣ်က့ၤမၤသးကလဲၤကလဲၤ ဆိကမိၣ်သးလၢပှၤကူၣ်သံအီၤဒီးသံညီညီဘၣ် ဒီးဖဲန့ၣ်ဒီးအဝဲသးဖုၣ်ထီၣ်ဒၣ်ဒီးခးတပျုာ်ဝဲဒၣ် ကျိဖးဒိၣ်တဂီၤညါအံၤနီၤ ဖဲမဟါန့ၣ် တၢ်ကဲထီၣ်သးဝဲဒၣ်ခးတပျုာ်ဝဲဒၣ်ကျိဖးဒိၣ်နာ်က့ဂ့ၤလၢ ခးဝဲဒၣ်ဝ့ၢ်ခိၣ်န့ၣ်ဒီး အဝဲဒၣ် Ukraine ဒီသဒၢဝဲဒၣ် အကျိမ့ၢ်ဂ့ၤအ drone သ့ၣ်တဖၣ်န့ၣ် အဝဲဒၣ်န့ၢ်န့ၣ်လီၤ. တၢ်သံတၢ်ပှၢ်ဒၣ်ဘၣ်ဒိဘၣ်ထံးတအိၣ်ထီၣ်ဘၣ်န့ၣ်လီၤ တဲဝဲဒၣ်ဒ်န့ၣ်နီၤ. ဘၣ်ပကလဲၤဝဲဒၣ်တၢ်ဂ့ၢ်လၢ အိၣ်တ့ၢ်တခါဒံး ဒီးဖဲမုၢ်ကအုန့ၣ် အဝဲသုကထံၣ်ဝဲဒၣ် အဝဲဒၣ် ပပၢ် Pope Francis နီၤ အဝဲ ဒ်သိးယတဲတ့ၢ်လၢအပူၤကွံာ်တခါ အဝဲဂုာ်ကျဲးစၢးဝဲဒၣ်ဒီးမၤဝဲဒၣ် တၢ်ဟူးတၢ်ဂဲၤတခါလၢကဃ့ထီၣ်ဝဲဒၣ်ဆူ Russia Putin အိၣ်လၢ အဝဲဒၣ် ကမၢဝဲဒၣ်တၢ်ပတုာ်တၢ်ဒုးလၢ Ukraine Russia ခဲခဲမ့ၢ်နီၤ. ဒီးဖဲဖဲန့ၣ် အဝဲဒၣ်တဲဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး အဝဲဒၣ် Russia ဒုးနၢ်ဟူဘၣ်ပီၣ်သ့ၣ်ညါဘၣ်ခဲခဲလီၤမ့ၢ်နီၤ. အဃိန့ၣ် Russia နာ်က့တဲဝဲဒၣ်အိၣ်ကတီၤထီၣ်အသးလၢ ကတဲသကိးဝဲဒၣ်ဒီးအဝဲဒၣ်ပပၢ် Pope Francis ခါန့ၣ်န့ၣ်လၢ တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. န့ၣ်တခါတဲစ့ၢ်ကီး ဘၣ်န့ၣ် ပကလဲၤဝဲဒၣ်ဆူအမဲရကၤစဲးဖိ က့ၤကဒါလၢအမဲရကၤနီၤ တၢ်ကစီၣ်တခါအံၤနီၤ စိၤစိၤလီၤအဝဲအံၤန့ၣ် Donald Trump နီၤ အဝဲဒိး interview အသးနီၤ ဒိး interview အသးလၢပှၤမၤတၢ်ကစီၣ်တခါဒီး အဝဲတဲဝဲဒၣ်တၢ်ဂ့ၢ်တၢ်ကျိၤ ဖဲဖဲန့ၣ် ဘၣ်ဃးဝဲဒၣ်ဒီး ဒ်သိးပတဲဝဲဒၣ်ခဲမုၢ်ဟိကအုန့ၣ် အမဲရကၤတၢ်ဃုထၢကဘၣ် ဒီးတဲဝဲဒၣ်ခီပညီမ့ၢ်တဲလိၤလိၤဟီဒီး အဲၣ်ဒိးတဲဆါဒီးတဲဝဲဒၣ် Biden လိၤလိၤမ့ၢ်နီၤ လၢအဝဲဒၣ် Democrat အဖုန့ၣ်လီၤ. တဲဝဲဒၣ်သးမ့ၢ်ကဲထီၣ်ဘၣ်ကၢ်ခိၣ်န့ၣ်နီၤ အဝဲဒုး interview သးဒီးတဲတၢ်တဝီညါအံၤန့ၣ် ယဆိကမိၣ်သးလၢပှၤမ့ၢ်ဘၣ်သူၣ်ဘၣ်သးအီၤဒီး အကန့ၢ်ဘၣ်မဲဖးဒိၣ်ညါ ဒီးပှၤသံကွၢ်အီၤလၢနနာ်လၢခဲကအုန့ၣ် နမ့ၢ်ကနၢဧါနီၤ နမ့ၢ်လီၤဃုထၢနသးန့ၣ် နကကဲဘၣ်ကၢ်ခိၣ်တပှၢ်တၢၢ်တဲဝဲ သးနာ်သပှၢ်တၢၢ်လီၤဒီးသးနၢလီၤမးတဲဝဲဒၣ်နီၤ အဝဲတဲဝဲဒၣ် 100% လီၤနီၤ သးကဘၣ်နၢဝဲဒၣ် တၢ်ဃုထၢခဲကအုန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ မ့မ့ၢ်လၢသးမ့ၢ်နီၤ ခဲခဲအံၤလၢ Russia ဒီး Ukraine အတၢ်ဒုးအံၤန့ၣ် တဲဝဲဒၣ် သးမ့ၢ်ကဲဘၣ်ကီၢ်ခိၣ်ဒ်န့ၣ် တဲဝဲဒၣ် သးသ့ၣ်ညါဝဲဒၣ် Putin အသး သးသ့ၣ်ညါဝဲဒၣ် Zelensky Ukraine ကီၢ်ခိၣ်အသး အဃိသတးန့ၣ် သးကဘၣ်မၤယဲန့ၣ် သးသ့ၣ်ညါနီၤ သးမ့ၢ်ကဲထီၣ်ဘၣ်ကီၢ်ခိၣ်လၢ ခဲကအုလၢတၢ်ဒုးမ့ၢ်တဝံၤဒံးဘၣ်မ့ၢ်နီၤ အဝဲတၢ်ဒုးမ့ၢ်အိၣ်ဒံးဒီးမ့ၢ်တဝံၤဘၣ်န့ၣ် သးမ့ၢ်ကဲထီၣ်န့ၣ် 24 နၣ်ရံၣ်အတီၢ်ပူၤလီၤ တဲဝဲဒၣ် အဃိတလိၣ်တဲလၢအနွံလၢအလါဘၣ်နီၤ 24 hour တနံၤဒီးတနၤလီၤမ့ၢ်နီၤ အ အဝဲန့ၣ်န့ၣ် တၢ်ဒုးလၢ Russia ဒီး Ukraine န့ၣ် အတၢ်ဝံၤလီၤ very easy လီၤ တဲဝဲဒၣ် အတဲဝဲဒၣ် မ့ၢ်အအူတနီၤကၢ်အံၤသ့ၣ်ညါယဘၣ်နီၤ အတဲဝဲဒၣ် very easy လီၤမ့ၢ်ဒီးတကီဘၣ် တဲဝဲဒၣ် သးသ့ၣ်ညါဝဲဒၣ် Zelensky အသး သးသ့ၣ်ညါဝဲဒၣ် Ukraine သးသ့ၣ်ညါဝဲဒၣ် Russia အသး ဒီးတဲဝဲဒၣ်တၢ်ခဲလၢာ်န့ၣ် လိၣ်လၢစ့လီၤ ဒီး စီးပွားရေးသမား နီၤ ခိၣ်နူာ်ဖိတစ့လီၤနီၤ ဒီးအမ့ၢ်တၢ်လၢစ့န့ၣ် အဝဲမၤတၢ်န့ၣ်ခဲလၢာ်လီၤ ဘၣ်ဆၣ်သနာ်က့ ထံရူၢ်ကီၢ်သဲးလၢဘၣ်ဃးလၢတၢ်လူၢ်လီၤသးဟီၣ်ခိၣ်အီၤဒံးခဲက့ၤတခါဒီး မ့ၢ်စ့ကနၢၤတၢ်ကါဒီးယနၢ်တပၢၢ်ဘၣ်တခါ တဲဝဲဒၣ်တၢ်ခဲလၢာ်လိၣ်လၢစ့လီၤ သးသ့ၣ်ညါဝဲဒၣ် Putin အသး သးသ့ၣ်ညါ Zelensky အသး 24 နၣ်ရံၣ်အတီၢ်ပူၤန့ၣ် တဲဝဲဒၣ် သးကျဲၤလၢအဝဲဝံၤလီၤမ့ၢ် တဲဝဲဒၣ် အဃိန့ၣ် တၢ်ကိၢ်တၢ်ဂီၤတအိၣ်ဘၣ်ဒီး မ့ၢ်တဲတၢ်ကတိၤတထံၣ်အံၤဒုး ယဆိကမိၣ်သးဒီးပှၤ အမဲဒုး ပှၤမ့ၢ်ဃုထၢဒီးအမဲကထီၣ်ရီၤနီၤ ပှၤတအဲၣ်ဒိးလၢတၢ်ဒုးခါအံၤယံာ်ထၢထၢဘၣ်နီၤ ပှၤမၤတပ့ၢ်လၢၤဘၣ် အဃိန့ၣ် ပှၤအဲၣ်ဒိးလၢ Ukraine Russia တၢ်ဒုးန့ၣ်ကဝံၤလီၤအဃိသတးန့ၣ် ဘၣ်သ့ၣ်အမဲကန့ၢ်အါထီၣ်ဖးဒိၣ်ညါနီၤ အဝဲတဲတၢ်ကတိၤထံၣ် တၢ်မၤမ့ၢ်အမၤဝဲလၢထီၣ်ပှဲၤထီၣ်လၢထီၣ်ပှဲၤထီၣ်သ့ၣ်ညါဘၣ် နကတဲဝဲဒၣ်လၢသးသ့ၣ်ညါပှၤခံဂၤအသးခံဂၤလၢာ်လီၤ လိၣ်လၢစ့လီၤနီၤ တၢ်ခဲလၢာ်န့ၣ် စ့မ့ၢ်အိၣ်န့ၣ်ဝံၤလီၤ 24 နၣ်ရံၣ်တဲဝဲဒၣ်န့ၣ် တခါ အဃိသတးန့ၣ် သးနာ်ဝဲဒၣ်လၢသးကနၢၤဝဲဒၣ်မဲလီၤ ခဲက့ၤသဝီန့ၣ်နီၤ ဒီးခဲခဲအံၤန့ၣ် တၢ်ကစီၣ်အိၣ်ဝဲဒၣ်တခါလၢကီၢ်အဲကလံးအသီတခါနီၤ ပကလဲၤဝဲဒၣ်တၢ်ကစီၣ်အခိၣ်တီအသီတခါလၢ ကီၢ်အဲကလံး ပသ့ၣ်ညါဝဲဒၣ်လၢခဲခဲအံၤဒီး အဝဲ Queen Elizabeth သံဝံၤလီၢ်ခံန့ၣ် အဝဲကစီၤပၤလၢထီၣ်ခဲခဲန့ၣ် ကစီၤပၤ Charles န့ၣ်မ့ၢ်နီၤ အဝဲအပူၤကွံာ်န့ၣ် အမါလၢ Diana နီၤ အသံနီၤ သံဝံၤလီၢ်ခံဒီးခဲခဲန့ၣ် ပကတဲမးလၢ အမါသီတဂၤသ့လီၤ အမါသီတဂၤဖီခိၣ်ဒီး တဖျီဘၣ်အသးဒံးဘၣ်ဒီး အကဖျီအသးမ့ၢ်နီၤ အကဖျီဝံၤသးမူးမူးနီၢ်နီၢ်လၢကစီၤပၤ အလုၢ်အလၢ်ဒၣ်ဝဲမ့ၢ်နီၤ ကမၤဝံၤမၤတဲာ်က့ၤအသးဖီခိၣ်န့ၣ်နီၤ ဒ်သိးပသ့ၣ်ညါလီၤ အဝဲဒၣ်ဘၣ်ဃးဝဲဒၣ်အမဲရကၤ ဘၣ်ဃး Canada တၢ်ကဲအဲကလံးမ့ၢ်နီၤ အဲကလံးကစီၤပၤစိးထီၣ်အဝဲ ဘၣ်ဃးဝဲဒၣ် ကီၢ်သ့ၣ်တဖၣ်န့ၣ် ပှၤကွဲမုာ်အီၤမ့ၢ်နီၤ ပှၤကွဲမုာ်အီၤလၢအကဘၣ်လဲၤတၢ်ဖျီန့ၣ် ဖဲန့ၣ် Biden အီၤဒုးတဲဝဲဒၣ်လၢတဲဆိပာ်စၢၤဝဲဒၣ်လံနီၤ သးတလဲၤဝဲဒၣ်တၢ်ဖျီလၢကစီၤပၤ Charles အတၢ်ဖျီအံၤဘၣ်နီၤ မ့ၢ်ဖဲန့ၣ်ခီဒုး တဲဝဲဒၣ်သးတလဲၤဘၣ်မ့ၢ်နီၤ သးတလဲၤဘၣ်အဃိသတးန့ၣ် ဒီးဖဲဖဲန့ၣ် Donald Trump တဲဝဲဒၣ် Biden န့ၣ် တဲဝဲဒၣ်အတၢ်သးပှၢ်လံမ့ၢ် တဲဝဲဒၣ် တၢ်ပှၢ်သ့ၣ်အတၢ်လဲၤဝဲတကဲဘၣ်နီၤ တၢ်ဆၢကတီၢ်လၢအကဘၣ်လဲၤထီၣ် အကဘၣ်လဲၤထီၣ်ဝဲဒၣ်ကစီၤပၤတၢ်ဖျီ အမုၢ်နံၤမုၢ်သီန့ၣ် အဝဲကအိၣ် ခီပညီကဃုထၢဝဲဒၣ်ကမံလၢဒၢးပူၤဧါ အကဃုထၢဝဲဒၣ်လၢကလဲၤဝဲဒၣ်လၢကစီၤပၤအမိၢ်ဧါန့ၣ် ခီပညီ Biden ဃုထၢဝဲဒၣ်လၢကမံအိၣ်ဘူးအိၣ်သးလၢဒၢးလီၤနီၤ တလဲၤဝဲဒၣ်ဆူ အဝဲကစီၤပၤအမိၢ်ဘၣ်တၢ်ဝဲန့ၣ် မ့ၢ်တဲဝဲဒၣ် ခီပညီ Donald Trump တဲဆါဝဲဒၣ် Biden မ့ၢ်နီၤ တဲဝဲဒၣ်တၢ်ဝဲအံၤန့ၣ် ခီပညီမ့ၢ်တၢ်တခါလၢနတပာ်ကဲဝဲဒၣ်နတၢ်ရ့လိာ်သးဒီးကီၢ်အဲကလံး ဒီးကစီၤတၢ်ကစီၤပၤဘၣ်မ့ၢ်နီၤ နတပာ်ဖျါထီၣ်နတၢ်ပာ်ကဲနတၢ်ရ့လိာ်သးဘၣ်န့ၣ်လီၤ. ဘျီဒုဒီးတဲတဲဘျီဒီးတဲဝဲဒၣ် တၢ်အတၢ်သးပှၢ်လံမ့ၢ် တဲဝဲဒၣ်ဘၣ်နၢ်ပၢၢ်တဲဝဲဒၣ် ဘျီဒုတဲဝဲဒၣ်မ့မ့ၢ်သးဝဲဒုးသးကလဲၤလီၤမ့ၢ်နီၤ တဲဝဲဒၣ် ကကဲန့ၣ် Donald Trump န့ၣ် တဲဝဲဒၣ်န့ၣ် အဝဲတဲဝဲဒၣ် Biden လၢအတၢ်သးပှၢ်လံ ဒီး order Biden န့ၣ် တကွၢ်ပသဲးယံာ်ယံာ်ဘၣ်နီၤ ကွၢ်လွံၢ်နံၣ်လီၤနီၤ တကွၢ်အါအါဘၣ်နီၤ အဝဲ အဃိန့ၣ် အဝဲတဲလၢ Biden သးပှၢ်လီၤဂာ်လၢအကစၢ် teenager နီၤ တဲဝဲဒၣ် Biden န့ၣ် တၢ်သးပှၢ်တလၢလၢအဃိန့ၣ် လဲၤတကဲဘၣ်မ့ၢ် ဘၣ်ဆၣ်သနာ်က့ Biden န့ၣ် အကစၢ်တလဲၤဘၣ်နာ်က့န့ၣ် တဲဝဲဒၣ်သးကပျဲလီၤဝဲဒၣ်သးမါ အမါလၢကလဲၤဝဲဒၣ်လၢကစီၤပၤ Charles တၢ်ဖျီသးတဘျီအံၤန့ၣ်လီၤ တဲဝဲဒၣ်ဒ်န့ၣ် ဒီး အဃိသတးန့ၣ်ဒီး အဝဲတဲဆါဝဲဒၣ် ဝဲဒၣ် Biden အါမးလၢ မ့ၢ်အသးပှၢ်ဟီဧါ မ့ၢ်မနုၤဧါနီၤ တၢ်တပာ်ကဲဝဲဒၣ်အဲကလံးကစီၤပၤဘၣ်ဃးမနုၤမတၤ ဘၣ်ဆၣ်သနာ်က့န့ၣ်ဒီး ဘျီဖဲန့ၣ် တၢ်ကစီၣ်လၢလီၢ်ခံကတၢၢ်က့ၤပာ်ဖျါဝဲဒၣ်လၢ ခီပညီ လၢအပူၤကွံာ်ဘၣ်ဃးလၢကစီၤပၤတၢ်ရဲၣ်တၢ်ကျဲၤ မ့ၢ်အဖျီသး အဖိဖျီသး အလံၤဖျီသး မ့ၢ်မနုၤမတၤတခါခါခါမ့ၢ်နီၤ အမ့ၢ်ကွဲမုာ်ဝဲဒၣ်အမဲရကၤကီၢ်ခိၣ်နာ်က့န့ၣ် လၢအပူၤကွံာ်လဲၣ်န့ၣ် အမဲရကၤကီၢ်ခိၣ်တလဲၤဘၣ်န့ၣ် အိၣ်ဒီဒူၣ်က့ၤလီၤ တဲဝဲဒၣ် တမ့ၢ်တၢ်ဂ့ၢ်ကီဘၣ် တမ့ၢ်ပြဿနာဘၣ် တမ့ၢ်ဝဲဒၣ်တၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢ နမ့ၢ်တလဲၤဘၣ်တသ့ဘၣ်တမ့ၢ်ဘၣ်မ့ၢ်နီၤ တၢ်လၢအဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး အဝဲဒၣ်ကစီၤပၤတၢ်ရဲၣ်တၢ်ကျဲၤန့ၣ် လီၤဆီဆီလၢကီၢ်လၤဝါကီၢ်န့ၣ် အဝဲတယီလီၤအသးဘၣ်မ့ၢ်နီၤ အဃိန့ၣ် တမ့ၢ်ဝဲဒၣ်တၢ်ဂ့ၢ်ကီနီတမံၤဘၣ် တမ့ၢ်လၢတပာ်ကဲဘၣ်တမ့ၢ်ဘၣ် နတမၤသကိးတၢ်လၢအဲကလံးဘၣ်တမ့ၢ်ဘၣ်နီၤ အဝဲဒၣ်လဲၤလီၤဆီဆီအ line တလိၤ တမ့ၢ်တခါဃီဒီး ထံရူၢ်ကီၢ်သဲးတၢ်လဲၤကျဲဘၣ်မ့ၢ်နီၤ အဃိသတးန့ၣ် ဝဲဒၣ်တၢ်ဂ့ၢ်ကီ ပြဿနာတအိၣ်ဘၣ် နဘၣ်ဆၣ်သနာ်က့ Donald Trump ဘၣ်လဲၤတဲဆံးခွဲးဘၣ်ဝဲဒၣ် အဝဲဒၣ် ဘၣ်လဲၤတဲဆံးခွဲးဘၣ်ဝဲဒၣ် အဝဲဒၣ် Biden တစဲးန့ၣ်လီၤ. ဒီးမ့ၢ်တဲဟီဒုး တၢ်လၢအလီၤစ့ၣ်မုာ်စါဒိၣ်ကတၢၢ်န့ၣ်လၢ Donald Trump တဲဝဲဒၣ်လၢ အဝဲဒၣ် သးမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် တၢ်ဒုးမ့ၢ်တဝံၤဒံးဘၣ်န့ၣ် 24 နၣ်ရံၣ်န့ၣ် သးကျဲၤလၢအပြဲးလီၤအဃိန့ၣ် ဆွံတကီၢ်စၢၤကီၢ်မဲနီၤ အဝဲဒၣ်ပှၤကညီဖိလၢကနၣ်တၢ်ကစီၣ်ခဲကျါဒီး သုန့ၢ်ဘၣ် citizen ဒီး သုမ့ၢ်အိၣ်တၢ်ခွဲးတၢ်ယာ်ဆွံမဲန့ၣ် လဲၤဆွံကီၢ်အီၤကံ ပအဲၣ်ဒိးကီးလၢတၢ်ဒုးကဝံၤက့နီၤ ဘၣ်မနုၤဃိလၢ Russia Ukraine တၢ်ဒုးန့ၣ် စံးတလၢလံဒီး Russia တဲဝဲစ့ၢ်ကီးဝဲဒၣ်လၢတၢ်ဒုးလၢ Russia ဒီး Ukraine န့ၣ် အတမ့ၢ်ဝဲဒၣ်ထဲ Ukraine ဒီး Russia ဒုးလီၤအသးလၢၤဘၣ်နီၤ အဝဲဒၣ်ကဲထီၣ်က့ၤဝဲဒၣ် Russia န့ၣ် ဒုးလီၤက့ၤသးတကီၢ်မုၢ်နုာ်ဒီး Europe ဒီးသူအီၤဝဲဒၣ် Ukraine အဃိန့ၣ်လီၤ. မ့မ့ၢ်လီၤထဲလၢ Ukraine ဒီး Russia ဒုးလီၤအသးန့ၣ် ပှၤတအိၣ်ဝဲဒၣ် Ukraine လီၢ်ခံနီတဖျၢၣ်န့ၣ် ဝံၤဖးယံာ်လံဒီပုၢ်ဝဲၢ်နီၤ အတလါမးတအိၣ်ဘၣ်န့ၣ် အဝဲ တမ့ၢ်လၢပဆိကမိၣ်ဆံး Ukraine ဘၣ် Ukraine န့ၣ် အဝဲဒါနၢ်ဖးယံာ်လံ ခီဖျိသးလၢခံဂၤဒီး အဝဲ ပအိၣ်လီၢ်ခံပှၤမၤစၢၤအဃိန့ၣ် အဝဲ Russia တ့န့ၣ် တကမၣ်ယဘၣ် နမ့ၢ်ကနၣ်မ့ၢ်နီၤ လၢအယံၤတလၢက့န့ၣ် ခီဖျိသးလၢတၢ်ဒုးတမံၤထဲ Russia ဒီး Ukraine လၢၤဘၣ်နီၤ ပၣ်ဃုာ်ဝဲဒၣ်ဒီး ကီၢ်မုၢ်နုာ် ပၣ်ဃုာ်ဝဲဒၣ် NATO သ့ၣ်တဖၣ်န့ၣ် ဒီဒူၣ်ဒီထၢအဃိန့ၣ်လီၤ. အဃိန့ၣ် Donald Trump ဒီးသးမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် သးကမၤလၢ24 နၣ်ရံၣ်လၢအပျးလီၤ. အဃိန့ၣ် လဲၤဆှံတကိးကီးတၢ်ဒုးမ့ၢ်တဝံၤဒံးဘၣ်ဒီးကဝံၤက့ၤဒၣ်ဝဲ ဒီးအါန့ၢ်န့ၢ်ဒံးဝဲဒၣ်ခဲခဲန့ၣ် စီးပွားရေး တဘၣ်ဂီၢ်ဘၣ်မနုၤမတၤနီၤ တၢ်ခဲလၢာ်ခဲဆ့န့ၣ် လီၤပှီၤလီၤဃီၤသ့ၣ်တဖၣ်န့ၣ် အဃိဒီး သးမ့ၢ်ကဲထီၣ်ဘၣ်န့ၣ်ဒီး သးကမၤမူထီၣ်ဂဲၤထီၣ်တၢ်ခဲလၢာ်န့ၣ်လၢအပျးလီၤနီၤ. အဝဲတဲပျး Donald Trump န့ၣ် အဝဲတဲ ယတဲပိာ်ခံတဘၣ်အါဘၣ်န့ၣ်က့ မ့ၢ်တဲဝဲဒုး နကနၣ်န့ၣ် အဝဲချၢၣ်သူၣ်ချၢၣ်သးလီၤတံၢ်အါမးနီၤ. အဝဲန့ၣ် ခိၣ်နူာ်ပူၤန့ၣ် စီးပွားရေး ခိၣ်နူာ်ပူၤန့ၣ် စ့လဲၤလဲၤလီၤနီၤ. အဝဲတၢ်ခဲလၢာ်န့ၣ် လိၣ်လၢစ့လီၤ ဒီးတၢ်စ့မ့ၢ်အိၣ်န့ၣ် နမၤန့ၢ်ခဲလၢာ်လီၤနီၤ တဲဝဲဒၣ်က့န့ၣ်မ့ၢ်နီၤ. ယကကွၢ်ဝဲဒၣ် comment ဖိ hello hello နီၤ အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒုးတၢ်ကစီၣ်အိၣ်ဝဲဒၣ်ဖုၣ်ကိာ်ပှဲၤပှဲၤလီၤ လၢပတဲန့ၢ်လိာ်သးဘၣ်ဃးလၢထံဖိတၢ်ကစီၣ်သ့ၣ်တဖၣ်န့ၣ်လီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. ဒီးဟါလၢဂ့ၤနၤလၢဂ့ၤ အိၣ်ဆူၣ်